အိၣ်ဆူၣ်သးဖှံကိးဂၤဒဲး, ထံၣ်လီၤကဒီးသးတဘျီဒီး အိၣ်ဆူၣ်သးဖှံဒၣ်, ဒ်လဲၣ်လီၤဒီး ပထံၣ်လိာ်သးအသီတဘျီကဒီးလၢ တၢ်တဲသကိးဘၣ်ဃးဝဲဒၣ်ဒီး တၢ်စံၣ်စိၤတဲစိၤလၢ တၢ်ဒုးတဘျီတဘျီလၢပသ့ၣ်ညါထွဲသ့ၣ်တဖၣ် ဒ်သိးလၢသုးက့လွံၢ်န့ၣ် လၢထံခံမနုၤသ့ၣ်န့ၣ် အိၣ်ယံၤ, နာ်က့ ပလဲၤထီၣ်န့ၢ်က့ၤပယီၤတၢ်လီၢ်မး, အကဲဝဲဒၣ်ပတဲဒီးအဂ့ၢ်ဒ်တဘၣ်ဘၣ် နာ်က့ခဲအံၤပကဟဲက့ၤတဲန့ၣ် သုးက့နွံလၢပှၤကိးဝဲဒၣ်လ့ပနၢ်ဒံၣ်န့ၣ်နီၤ, ဒီးခဲအံၤပသ့ၣ်ညါလၢတၢ်ဒုးန့ၣ် အဆူၣ်ဒံးဝဲနီၤ, ဒီးပတဲဝဲဒၣ်ဟီၣ်ခိၣ်ဟါန့ၣ် ပတဲလၢသုးက့နွံန့ၣ် ပယီၤသုးကလၢၤအိၣ်တ့ၢ်ပှဲၤဖျၢၣ်ပှဲၤဖျၢၣ်အကျါန့ၣ်အဃိန့ၣ် အိၣ်တ့ၢ်ဖဲ တၢ်တခွ့တခီၣ်န့ၣ် အိၣ်ဒံးလွံၢ်ဖျၢၣ်နီၤ, မ့မ့ၢ်လၢလၢ်လၢကျီကတ့ၤတပၣ်န့ၣ် အဃိန့ၣ် လၢပှၤထီၣ်ကဒါခဲခါအံၤန့ၣ် အဝဲဒၣ် လ့ပနၢ်ဒံၣ်န့ၣ် ပှၤထီၣ်န့ၢ်ကလံ, ဒီးတယံာ်တမီၢ် ပကနၢ်ဟူဘၣ်စ့ၢ်ကီးလၢ ပကိးလၢတညၣ်ကၠိနီၤ လၢတၢ်လဲၤကးန့ၣ် ဘၣ်သ့ၣ်သ့ၣ်ဒီးကန့ၢ်ဝဲလၢအဆိအချ့လီၤနီၤ, ပှၤစးထီၣ်ဂဲၤလိာ်လံ. ဒီးအဃိန့ၣ် ပဟဲတဲတဟါညါအံၤဟီန့ၣ် ပတတဲအီၤလၢ အမ့ၢ်ဒ်သိးတၢ်ဒုးအဂ့ၢ်ဘၣ်, ပကတဲလၢဒ်သိးလၢ တၢ်လဲၤပူၤကွံာ်တၢ်လဲၤခီဖျိလၢညါ ဒ်သိး ပသရၣ်မၤနၢၤအီၤဒီး အဝဲအိၣ်ဖဲန့ၣ် သ့ၣ်ညါဘၣ်ဝဲဒၣ်တၢ်အိၣ်သးတက့တခီအဃိန့ၣ်နီၤ, ဒီးဘၣ်မနုၤအကိးလၢလ့ပနၢ်ဒံၣ်လဲၣ်, ဒီးအမံၤဂၤတဖျၢၣ်စ့ၢ်ကီး ပှၤကိးလၢတခိးဘံၣ်ကွံန့ၣ် ယထံၣ်လၢ အဝဲပယီၤတၢ်ကစီၣ်တနီၤကိးလၢတခိးဘံၣ်ကွံနီၤ, အတကိးလၢလ့ပနၢ်ဒံၣ်ဘၣ်အဃိန့ၣ် အကဲထီၣ်သးဒ်လဲၣ်န့ၣ်, ဒီးတၢ်လီၢ်တခါစ့ၢ်ကီး အကီအခဲထဲလဲၣ်ဒီး အဖးနးညါန့ၣ် ပယီၤဟဲအိၣ်ဝဲမုာ်ဒ်လဲၣ်နီၤ, ပကတဲသကိးလၢအဂ့ၢ်တဟါညါလီၤနီၤ. ကဲဒၣ်ပကစးထီၣ်တဲပၠးဝဲ ဘၣ်မနုၤဃိလၢပှၤဘၣ်ကိးဝဲဒၣ်လၢလ့ပနၢ်ဒံၣ်လဲၣ်, ဒီးဘၣ်မနုၤပှၤဘၣ်ကိးစ့ၢ်ကီးလၢတခိးဘံၣ်ကွံလဲၣ်. အကဲဝဲ လ့ပနၢ်ဒံၣ်န့ၣ် ဖဲ အဝဲပယီၤစခါ အဝဲန့ၣ်ဒီး အကပၤတလဲၤလဲၤန့ၣ် အိၣ်ဒီးလ့တဖျၢၣ်မး, လ့တဖျၢၣ်န့ၣ် အဝဲအိၣ်ဝဲအကၠိမိခံခါလီၤ အလီၤဆၢၣ်တခါန့ၣ်လီၤန့ၣ်, အကဲပှၤနမ့ၢ်အိၣ်ကွၢ်လၢအယံၤန့ၣ် လီၤဂာ်လၢပနၢ်ဒံၣ်ချံအဃိန့ၣ် ပှၤကိးလၢ လ့ပနၢ်ဒံၣ်ချံ ပှၤတနီၤကိး ပှၤတနီၤကိးလ့ပနၢ်ဒံၣ်မး, နာ်က့အီၤဒီး ဒုၣ်ဒါအိၣ် ပယီၤအိၣ်န့ၣ်မး တအိၣ်ဝဲဒၣ်လၢအဒီခိၣ်ဘၣ်, အအိၣ်ဝဲဒၣ်လၢတၢ်ပျိၢ်မး, လၢဝဲလ့ပနၢ်ဒံၣ်အခီၣ်ထံးတၢ်ပျိၢ်န့ၣ် အိၣ်ဝဲဒ်န့ၣ်, အဝဲ အမံၤလ့ပနၢ်ဒံၣ်စံးဒၣ်န့ၣ် ဒ်အခီဖျိလၢလ့အိၣ်ဖဲန့ၣ်တဖျၢၣ်န့ၣ် အလီၤဂာ်ဒီးပနၢ်ဒံၣ်ချံလီၤ ပကိးလၢလ့ပနၢ်ဒံၣ်, နာ်က့ ပမ့ၢ်ကွၢ်လၢတၢ်ကစီၣ်ဟးထီၣ်န့ၣ် အဝဲပယီၤအတၢ်ကိးပူၤန့ၣ် အကိးဒၣ်လၢတခိးဘံၣ်ခံ, တခိးဘံၣ်ခွံ, အဝဲအိၣ်ဝဲဒ်န့ၣ်, ဘၣ်မနုၤလဲၣ်န့ၣ် လၢညါခီန့ၣ် အဝဲသုးက့နွံ ဝဲၤလီၢ်ခိၣ်သ့ၣ်န့ၣ် အိၣ်ဖဲထံက့ၣ်နၢၣ်တခါန့ၣ် ဝံၤလီၤပှီၢ်ဝံၤလီၤန့ၣ် အဝဲပဟဲက့ၤထီၣ်အိၣ်လၢတၢ်ဖီခိၣ်တတီၤ, အဝဲန့ၣ်ဖဲန့ၣ် သူမှဲကျိပူၤန့ၣ် ကွံအိၣ်တဖျၢၣ် အိၣ်ဝဲဒၣ်တခိးဘံၣ်အိၣ်တခိၣ်, အဝဲန့ၣ်ပကိးလၢတခိးဘံၣ်ကွံ, အဝဲန့ၣ်သုးခိၣ်ဝါဒူအိၣ်ဝဲအဆိကတၢၢ်လီၤ, ဖဲန့ၣ်တၢ်လီၢ်လိၣ်န့ၣ် အိၣ်ဖဲန့ၣ် လိၣ်ဖဲန့ၣ်, ဒီး ပယီၤန့ၣ် ဖဲန့ၣ်အခါန့ၣ် ခီဖျိလၢသုးက့နွံဆီလီၤသးဖဲန့ၣ် ပယီၤန့ၣ် အဝဲန့ၣ်သ့ၣ်ညါအါမး, တုၤလၢခံန့ၣ် ဖဲတချုး ပှၤက့ၤဆီလီၤလၢတခိးဘံၣ်ခွံခါန့ၣ် ပှၤဆီလီၤလၢလၢ်ခီတစဲး ပကိးလၢ ဝၣ်ၡူၣ်ခိၣ်, ဝၣ်ၡူၣ်ခိၣ်န့ၣ် အဟဲထီၣ်ခးန့ၢ်ဝံၤ ဝၣ်ၡူၣ်ခိၣ်ဘျီန့ၣ် အဝဲ ပစံၣ်လီၤဖဲက့ၤအိၣ်လၢတခိးဘံၣ်ခွံလီၤန့ၣ် အဝဲသ့ၣ်န့ၣ် အဂုၤက့ၤအခံန့ၣ် ဂုၤက့ၤအခံန့ၣ် ဟဲခးတၢ်ဖဲပအိၣ်ဝဲန့ၣ် ဝၣ်ၡူၣ်ခိၣ်ဝံၤလီၤန့ၣ် က့ၤဂုၤအခံဖဲ အဝဲန့ၣ် လ့ပနၢ်ဒံၣ်လီၤန့ၣ် အအိၣ်ဆီလီၤက့ၤသးဖဲန့ၣ်, ဖဲအတဂုၤဒံးအခံန့ၣ် သုးခိၣ်ဝါဒူဒီးအပျဲၢ်န့ၣ် လဲၤခးတဘျီဒံး လဲၤထီၣ်ရှဲတၢ်လီၢ်လီၤတိဝဲခးဖဲန့ၣ်တဘျီ, ပသ့ၣ်ညါန့ၣ်ဒီးလၢခံလၢ အဝဲန့ၣ် လၢခံန့ၣ် အဝဲဆီလီၤသး ဒ်သိးအဝဲဒၣ် မဲာ်လး အသုးကလၢၤအကၤက့တခါန့ၣ် အဝဲဆီလီၤဖဲန့ၣ် ဘၣ်လၢတၢ်ပျိၢ်ဖဲန့ၣ်န့ၣ် အကဲမ့ၢ်တၢ်ပျိၢ်လၢ အကဲဝဲဒၣ် ဗျူဟာကျ တၢ်လီၢ်ကဲ strategy မး အထီၣ်ထီန့ၢ်ဒံး တၢ်လီၢ်အဂၤအဃိန့ၣ်ဒီး အဝဲသ့ၣ် အဝဲန့ၣ်ဆီလီၤသးဖဲန့ၣ် ဒီးအဝဲသ့ၣ်ကိးန့ၢ်ဝဲမံၤလၢတခိးဘံၣ်ခံ, အကဲဝဲဒၣ်ကိးဝဲန့ၣ် နီၢ်နီၢ်န့ၣ် တခိးဘံၣ်ခွံန့ၣ် အိၣ်လံအံၤ, ဒီးပတဲလၢတၢ်ဘၣ်ထွဲဒီး သုးက့နွံဝဲၤလီၢ်ခိၣ်သ့ၣ်လၢညါလၢတခိးဘံၣ်ခွံအဃိန့ၣ် အဝဲသ့ၣ်ကိးလၢတခိးဘံၣ်ခံ, အဝဲတၢ်အမံၤန့ၣ်အိၣ်ဝဲဒ်န့ၣ်မး. လ့ပနၢ်ဒံၣ်န့ၣ် လၢညါခါလၢပယီၤထီၣ်မဲာ်လးလၢညါခါန့ၣ် နသးတဲပၠးလၢအဟဲထီၣ်ဝဲအပိၢ်စၢ်ဒ်လဲၣ် ဒီးအဟဲအိၣ်ဝဲန့ၣ်လၢနံၣ်မတၤလဲၣ် စးထီၣ်ဆီလီၤသးလၢ တကတၢၢ်လၢ အဟဲထီၣ်တၢ်ဒုးလၢမဲာ်လးတၢ်ဒုးခါန့ၣ် အဝဲပမ့ၢ်စးထီၣ်ဝဲန့ၣ် ဒ်ပကစးထီၣ်လၢ 1983 နီၤ, 1983 န့ၣ် မဲာ်လးန့ၣ် အိၣ်ဝဲဒၣ်လၢကရၢၢ်ပူၤဖဲန့ၣ်, အဝဲထံက့ၣ်နၢၣ်ဖဲအံၤသနီၤ, ထံက့ၣ်နၢၣ်ဖဲအံၤ, လီၤန့ၣ် လၢအမဲာ်ညါတၢ်ပျိၢ်န့ၣ်န့ၣ် အဝဲမဲာ်လးကရၢၢ်ပူၤအမဲာ်ညါန့ၣ် လ့အိၣ်တဖျၢၣ်ပကိးလၢလ့မါဒၣ်, ဒီးလၢအမဲာ်ညါတစဲးအဘူးဒီးလၢအဝဲန့ၣ် မဲာ်သဝ့ကျိနံၤန့ၣ် ပကိးလၢလ့ထိၣ်ဒ့ၣ်, ဒီးပယီၤန့ၣ် အမ့ၢ်အိၣ်လၢလ့ထိၣ်ဒ့ၣ်ဒီးလ့မါဒၣ်န့ၣ် အခီၣ်ခီၣ်ဆူ အဝဲထံနုာ်ဖဲန့ၣ်န့ၣ် မဲာ်သဝ့ကျိန့ၣ် အနုာ်လီၤလၢထံ အဝဲလ့ပူၤတခါလီၤ, အဝဲန့ၣ် အဝဲဖျိးထီၣ်လၢဝၣ်တပၤမး န့ၣ်မး, ပကိးလၢထံနုာ် အဝဲ အမ့ၢ်အိၣ်လၢထံနုာ်လီၤန့ၣ် ဟဲခီဃီၤလၢဝၣ်တပၤညီ, ဒီးမ့ၢ်အိၣ်ဖဲလ့မၤဒါဒီးလ့ထိဒ့ၣ်န့ၣ် အဝဲခးတံၢ်လီၤမဲာ်လး အဝဲသုးက့နွံဝဲၤလီၢ်ခိၣ်သ့ၣ်ကရၢၢ်ပူၤဒီး ပကိးလၢမဲာ်လးဒီးထံဂၢၢ်နံၤန့ၣ် အခးလီၤဝဲ အဝဲညီ ဒီးအဝဲသ့ၣ်မ့ၢ်ဟဲထီၣ်ဟံးန့ၢ်တၢ်လီၢ်ဖဲအံၤအဃိဒီး အဝဲန့ၣ် အခးလီၤဝဲကရၢၢ်န့ၣ် နအိၣ်ဖဲအံၤန့ၣ် နခးလီၤကရၢၢ်န့ၣ် ဘူးဘူးလီၤ. အဃိန့ၣ်ဒီး အဝဲဒ်သိးဖဲန့ၣ်အခါန့ၣ်န့ၣ် အဝဲပယီၤဟဲထီၣ်တတုၤဒံးမဲာ်လးကရၢၢ်ဒံးဘၣ်. အဝဲန့ၣ်ကီၢ်သူလ့ၤန့ၣ် လဲၤဆီလီၤပှၤဖဲအံၤ ပလဲၤလၢညါန့ၣ် ပှၤလဲၤဆီလီၤပှၤညီဖဲအံၤန့ၣ် ဖဲန့ၣ်အခါန့ၣ် 83 ဒီး နာ်က့လါန့ၣ် ဒ်ဘၣ်တၢ်ကိၢ်ခါနၤ အဝဲန့ၣ် တၢ်ကိၢ်ခါန့ၣ် 83 တၢ်ကိၢ်ခါဒီး 84 ထီၣ်လံဧါ သ့ၣ်ညါဘၣ်နီၤ. ယတိၢ်နီၣ်တန့ၢ်လီၤတံၢ်ဘၣ် ပလဲၤထီၣ်အိၣ်ဖဲန့ၣ် ပှၤလဲၤဆှၢဝဲန့ၣ် ဖဲခါန့ၣ် ပအိၣ်လၢဝဲၤဒၢး ဝဲၤသုးက့နွံဝဲၤဒၢးန့ၣ် ပလဲၤထီၣ်အိၣ်ဖဲန့ၣ် ပလဲၤထီၣ်အိၣ်ဖဲန့ၣ်န့ၣ် ဖဲပယီၤအိၣ်ခဲအံၤအလီၢ် အမဲာ်ညါလဲၤလီၤဆူမဲၣ်သဝ့တိၤ တၢ်န့ၣ် ပအိၣ်ဒီးလၢညါကီၤလၤဝါစိၤ လၢပျၢၤန့ၣ်အိၣ်ဒီးအဝဲန့ၣ် မဲၣ်သဝ့ကျိန့ၣ် ပှၤတ့ဝဲဒီးတိၤမး အိၣ်တခါန့ၣ်န့ၣ် အကဲဖဲအံၤန့ၣ်န့ၣ် တၢ်လိၣ်ဝဲန့ၣ်န့ၣ် ပှၤလဲၤဆီလီၤဒီး လၢပအိၣ်အကတၢၢ် ပအဆဲးထီၣ်ဒီးပှၤန့ၣ် အိၣ်ဝဲဒၣ်ဒီးဝးတဒူၣ်က့နၤ ဝးလဲၤအိၣ်ဝဲဒၣ်သုးယဲၢ်ခံယဲၢ်ဂၤညါ အိၣ်ဂၤ 10 ဘျဲၣ်နီၤ လီၤန့ၣ် ပယီၤဟဲထီၣ်ခးတဘျီ ပယီၤထီၣ်ခးတဘျီန့ၣ် ဝးဒူၣ်န့ၣ်န့ၣ် အဘၣ်ဒိသၢလွံၢ်ဂၤညါ အဘၣ်ဒိတစဲးတမှဲၤမး သနာ်က့ဒီး ပမ့ၢ်တဲတၢ်ကတိၤလၢန့ၣ် တၢ်ပယီၤတအိၣ်ဆိဘၣ် လၢညါန့ၣ် ပှၤကညီအိၣ်ဆိ ပှၤကညီအိၣ်ဆိဘျီန့ၣ် အဝဲတၢ်လူၢ်န့ၣ်ထီမး နမ့ၢ်အိၣ်လၢဝဲသူဝဲနံၤလၢပကိးလၢ ဖါတံၢ်စူဝါ အဝဲအသ့ၣ်စဲးလၢဝဲန့ၣ် ယိၤ ဖါတံၢ်တဂၤန့ၣ် လၢထးလူသ့ၣ်စဲးဒီး နမ့ၢ်လဲၤထီၣ်န့ၣ် နဘၣ်လဲၤဃီၤထီၣ်ဝဲဒၣ်ဘုသိၣ်သုကျိန့ၣ်နီၤ ဘုသိၣ်သုကျိန့ၣ် အဝဲဖျါကလၤကလၤလီၤ လဲၤထီၣ်လီၤန့ၣ် လဲၤတုၤဖဲန့ၣ်လီၤန့ၣ် အဝဲတိဝဲကစၢၢ်န့ၣ်လီၤ. နမ့ၢ်အိၣ်လၢမဲၣ်သဝ့ထၣ်န့ၣ် နလဲၤထီၣ်တၢ်ပျိၢ်န့ၣ် လဲၤထီၣ်လဲၤထီၣ် နလဲၤတုၤဖဲန့ၣ်လီၤ. နမ့ၢ်အိၣ်လၢမဲၣ်သဝ့ကျိကၢၢ်ဂီၤကွံန့ၣ် နလဲၤထီၣ်လဲၤထီၣ်တိတၢ်ပျိၢ် ခီပညီအိၣ်လၢတၢ်ပျိၢ်ဆဲးထီၣ်လီၤန့ၣ် အိၣ်တၢ်ပျိၢ်ထီကတၢၢ်အဃိန့ၣ်ဒီး အကဲဝဲအလီၢ်ဘၣ်ဂ့ၤမး ဒီးအကဲဝဲဒၣ်ဒုၣ်ဒါန့ၣ် ထံၣ်ဝဲတၢ်လီၢ်တလီၢ်ဒ် လၢဝဲန့ၣ် ပတဲလၢန့ၣ် ဗျူဟာ အဝဲန့ၣ်ဟူးဂဲၤ အဝဲသုးကျိၤဟူးဂဲၤအဂီၢ် အခြေခံစခန်းတခါန့ၣ် အဝဲဂ့ၤဝဲလီၤန့ၣ် အဝဲဆီလီၤဝဲဒၣ်အပှၤဖဲန့ၣ် ဒီးဆီလီၤဝဲအဆိကတၢၢ်န့ၣ်ဒုး ယ ဆိကတၢၢ်န့ၣ်ဒုး လၢညါလၢမဲၢ်လးတၢ်ဒုးအစိၤလံ တမ့ၢ်ခဲအံၤဘၣ်. နာ်က့ဖဲအဝဲသ့ၣ်ထီၣ်ဂ့ၤမဲၢ်လးကရၢၢ်ပူၤ အဝဲသုးက့နွံဝဲၤလီၢ်ခိၣ်သ့ၣ်န့ၣ်လီၤန့ၣ် အဝဲသ့ၣ်ဖျိးဝဲတဝီ ဖျိးဝဲတဝီမးလၢခံမးဟဲက့ၤဆီလီၤဒၣ်က့ၤအသးမး အိၣ်ဒ်န့ၣ်မး ကဘၣ်ဂ့ၤလၢ ဝဲန့ၣ်ခံ ဝဲ 1997 န့ၣ် 98 န့ၣ် ဟဲက့ၤဆီလီၤက့ၤအသးမး အဝဲသ့ၣ်အိၣ်ဖဲန့ၣ်န့ၣ် အထံမူဝဲတၢ်လုၢ်ခိၣ်န့ၣ်အိၣ်ဝဲလဲၣ် ဘၣ်လီၤဒၢထံလၢတၢ်ဖီလာ်လၢမဲၢ်တဝ့ကျိလီၤလဲၣ်. အဝဲဖဲတၢ်လဲၤအဝဲန့ၣ် ပတဲလဲၣ်န့ၣ် အဝဲ နမ့ၢ်လဲၤလီၤလၢမဲၢ်သဝ့တိၤန့ၣ်န့ၣ် ဖဲန့ၣ်ထံကျိတဘိ ထံကျိဘိန့ၣ်အမူ မ့မ့ၢ်လၢတၢ်စူၤခါဒု မ့မ့ၢ်လၢတၢ်ကိၢ်ခါဒု ကဘၣ်ဒၢအီၤထံလၢမဲၢ်သဝ့ကျိလီၤ. ဒီးနမ့ၢ်လဲၤလၢလ့ပနၢ်ဒံၣ်အခီၣ်ထံးလၢအဝဲန့ၣ် ဘုသူၣ်သူခံတဖၣ်န့ၣ် လၢညါထံမူယဲၢ်တၢ်စူၤခါန့ၣ် နာ်က့ဒု မ့မ့ၢ်တၢ်ကိၢ်ခါဒုထံတမူဘၣ်မး ပသ့ၣ်ညါဘၣ်ယၤန့ၣ်မး ဒီးတဲပၠးလၢညါခါလၢပယီၤဟဲဆီလီၤသးဝံၤ ပှၤက့ၤထီၣ်ခးက့ၤ ဒ်သိးလၢဖုဘီသ့ၣ်လဲၤဘၣ်ဒိသ့ၣ်ဝဲလဲၤထီၣ်ခးကဒါန့ၣ် တၢ်လီၢ်ဖဲလဲၣ်တတီၤလဲၣ် ဖဲလ့ပနၢ်ဒံၣ်ဧါ မ့ၢ်လၢလ့ကၠူကၠူဧါ ဖဲအကပိာ်ကပၤဖဲလဲၣ်. အကဲဝဲဒၣ် လၢညါန့ၣ် မဲၢ်လးန့ၣ် ပယီၤ အဝဲန့ၣ် ပယီၤထီၣ်ဝံၤလီၤန့ၣ် ပယီၤန့ၢ်ဝဲဒၣ် တၢ်မဲာ်ညါဒူၣ်န့ၣ်ခဲလၢာ်လီၤန့ၣ်န့ၣ် လ့ဖဲအံၤန့ၣ် လ့ထိၣ်ဒ့ၣ်အိၣ်တခါ အဝဲလ့ထိၣ်ဒ့ၣ်န့ၣ် အိၣ်ဖဲကရၢၢ်မဲာ်ညါ ယဆိကမိၣ်ဖဲအံၤလီၤ လ့ထိၣ်ဒ့ၣ်ဖဲအံၤလီၤန့ၣ်န့ၣ် အဝဲဒၣ်တၢ်သိၣ်လိလီၤဆီန့ၣ် လၢညါအိးထီၣ်သီသီလၢညါလၢသုးခိၣ် အဝဲန့ၣ် ဖုဘီသ့ၣ် ဖုဘီသ့ၣ်အစိၤနီၤ သုးခိၣ်စ့ဖိသ့ၣ်နီၤ အဝဲန့ၣ် တံဒါယါနီၤ အဝဲန့ၣ် ကၠီဒါယါ လၢအဝဲသ့ၣ်အစိၤခါန့ၣ်န့ၣ် ဘၣ်လဲၣ် အဝဲန့ၣ် တၢ်သိၣ်လိလီၤဆီအိးထီၣ်သီသီအခါန့ၣ် အဝဲသ့ၣ်ဟဲထီၣ်ဝဲတၢ်လီၢ်ဖဲတဘျီ ဟဲထီၣ်ဝဲန့ၣ်လီၤန့ၣ် ပှၤဘၣ်ဒိတဘျုးဂၤ ဒီးပှၤသံတီၢ်ဝဲဒၣ်န့ၣ် အိၣ်ဝဲသုးခိၣ် Johnny Thu ဒီးအဝဲန့ၣ် ပတဲလၢ ပြင်သစ် အသုးခိၣ်တဂၤလၢပကိးမံၤလၢ Jean Philippe နီၤ အကဲဝဲန့ၣ် ဝဲအစုတိၢ်တပၤမး ပှၤတဂၤန့ၣ် အဝဲသံတီၢ်ဖဲန့ၣ်ဒီး ဖုဘီသ့ၣ်မတၤသ့ၣ်ဘၣ်ဒိဖဲန့ၣ် ဒီးဘၣ်ဒိတဘျုးဂၤညါမး အကဲသုးခိၣ်စ့ဖိန့ၣ် ဘၣ်ဒိဖဲန့ၣ်က့အဃိန့ၣ်ဒီး အကဲပှၤဘၣ်ဒိတဘျုးဂၤ ဒီးလၢသုးက့နွံအပှၤလၢသုး တမ့ၢ်တၢ်သိၣ်လိလီၤဆီလၢသုးမုၢ်ဆ့ၣ်မုၢ်ဂီၤန့ၣ် အသံတဂၤခံဂၤဒံးမး အကဲဝဲ ဖဲန့ၣ်အခါန့ၣ် လၢ 1986 ဧါ လၢန့ၣ်ဧါ ယတိၢ်တန့ၢ်လီၤတံၢ်က့ဘၣ် သနာ်က့ဒုး လၢပယီၤထီၣ်မဲာ်လး တံာ်တာ်တနံၣ်ခံနံၣ်လံမးဝဲန့ၣ် ကဲနသးတဲပၠးဝဲလၢ လ့ပနၢ်ဒံၣ်န့ၣ် ပယီၤဟဲဆီလီၤသးဝံၤလီၢ်ခံန့ၣ် ပှၤလဲၤစးထီၣ်ခးလဲၤခးကဒါလၢကၠိမတၤလဲၣ် ဒီးပှၤလဲၤခးပှဲၤဘျီညါလဲၣ်. လ့ပနၢ်ဒံၣ်န့ၣ် စးထီၣ်လၢပယီၤထီၣ်မဲာ်လးလီၢ်ခံကတၢၢ် ဖဲ1989န့ၣ်ယၤ အဝဲသ့ၣ်န့ၣ် ဟဲက့ၤဆီလီၤအသးတဘျီ, ဟဲက့ၤဆီလီၤအသးတဘျီန့ၣ် အဝဲန့ၣ် ပတဲယၤလဲၣ်န့ၣ် ဖဲန့ၣ်န့ၣ် ပှၤလဲၤခးတဘျုးအီညါ ပလဲၤလၢညါခီညါသုးခိၣ်ဒါဘုအိၣ်ဒံး ပလဲၤအဆိကတၢၢ်တဘျီန့ၣ် ပလဲၤဒီးသုးခိၣ်ဒါဘု ပလဲၤခးအဝဲဒၣ်န့ၣ် တဘျုးတကမီၤ ဘျုးကမီၤညါ ဝံၤလီၤန့ၣ် လၢအဖီခိၣ်န့ၣ် လၢပတဲလံဖီခိၣ်န့ၣ် နဝဲဟိနလဲၤထီၣ်အိၣ်သ့မး, အကဲဝဲလၢညါခီန့ၣ် လၢမဲၢ်လးအဝဲတၢ်ဒုးအစိၤန့ၣ် မဲၢ်လး1989ဒီး အဝဲတၢ်ဒုးအလီၢ်ခံကတၢၢ်န့ၣ်နီၤ, အကဲပယီၤလၢအိၣ်လၢလ့ထိၣ်ဒ့ၣ်န့ၣ် ခးကျိဖးဒိၣ်အါဘျီန့ၣ် ပှၤမၢဝဲဒၣ်သုးခိၣ် အဝဲန့ၣ် ရွှေအေး လဲၤထီၣ်ဆီလီၤဝဲဒၣ်ပှဲၤဖဲဖဲန့ၣ်တဘျီ ဖဲလ့ဒီခိၣ်န့ၣ် လီၤန့ၣ် ခးဝဲဒၣ် ခးဝဲ ခးကၠိဝဲလ့ထိၣ်ဒ့ၣ်လီၤန့ၣ် လၢခံပယီၤသ့ၣ်ညါလီၤန့ၣ်န့ၣ် ပယီၤန့ၣ်ဟဲထီၣ်ဝဲဒၣ်ပကိးလၢ ဝိၣ်က့ဘိမး ဟဲဆီလီၤခူသူၣ်အသးလၢခီၣ်ခးတၢ်ပူၤဘျီဘျီ, လၢခံလီၤန့ၣ် ပှၤမၢသုးခိၣ်ဒါဘုလဲၤခး ပလီၤဒီး သုးခိၣ်ဒါဘုလဲၤန့ၣ် ပလဲၤပိာ်အခံမး ဖဲန့ၣ်ခါဒီးပညါဘီၣ်ဒံးလီၤ ပနီၢ်ဆံးလီၤ ကဲဝဲ လီၤန့ၣ် ပလဲၤတၢ်တဘျီန့ၣ် ပှၤကညီအိၣ်ဂၤ10ဘျဲၣ်နၤ, ပလဲၤန့ၣ် ပတသ့ၣ်ညါလၢပယီၤဟဲအိၣ်ဒံးဘၣ်, ဘၣ်မနုၤလဲၣ်န့ၣ် ဖဲန့ၣ်ခါပယီၤတဟဲဆီလီၤအသးဒံးဘၣ်, လီၤပလဲၤခးအိၣ်တဘျီခံဘျီလံ ပလဲၤခးတၢ်လၢညါလၢသုးခိၣ်ရွှေ သုးခိၣ်ရွှေအေးခးကျိဖးဒိၣ်စိၤလံ, နတၢ်တနံၤန့ၣ် ပလဲၤထီၣ်လီၤ ပလဲၤထီၣ်တုၤဖဲ ဝဲအံၤတဲမ့ၢ်ကလၢဝဲန့ၣ် ဝဲန့ၣ် ပတဲ ဘုသိၣ်သုးခိၣ်ဆဲးထီၣ်ဒီးလီၤ ပှၤဟဲထီၣ်လၢ မဲၣ်သဝ့ထၣ်တၢ်ပျိၢ်ဆဲးထီၣ် အကွၢ်လီၤ နမ့ၢ်လီၤအံၤတစဲးလီၤ နထီၣ်တၢ်ပျိၢ်န့ၣ်လီၤန့ၣ် အဝဲသ့ၣ် ပယီၤန့ၣ်ဟဲဝိၣ်က့ဘိဖဲန့ၣ် ပလဲၤလီၤန့ၣ် ပှၤလၢတၢ်မဲာ်ညါကတၢၢ်န့ၣ် လၢညါန့ၣ် ပတဲလဲၣ်ပှၤလၢဝဲန့ၣ် တၢ်ဒီသဒၢခွဲး ဝဲနံၣ်အိၣ်တဂၤ ပကိးလၢမၤမံပူၤနၤ အသဝီလၢမၤမံပူၤ အမံၤယါလဲၣ်တနီၣ်ဘၣ်, ဒီးပှၤလဲၤခံဂၤတဂၤန့ၣ် မီၤသါလဲၣ် သၢဂၤတဂၤန့ၣ် ယၤလွံၢ်ဂၤတဂၤန့ၣ် ခီၣ်ထံထၣ်မး လၢလီၢ်ခံဒီးပှၤအိၣ်ဒီဒူၣ်န့ၣ်လၢအဆံဒံးနၤ, ပလဲၤလီၤန့ၣ် ပယီၤန့ၣ်ဟဲဝိၣ်က့ဘိဒီးလၢအခးပှၤဖဲန့ၣ်နၤ အခးဝဲန့ၣ် ခးဝဲခံထံၣ်လီၤ, ထးအီၤလီၤန့ၣ် ပတထံၣ်ဘၣ်, လၢခံလီၤသုးခိၣ်ဒါဘုအီၤဒီး အဝဲလီၢ်ခံလီၤ အဝဲတဲသု သုလဲၤလၢတၢ်မဲာ်ညါသုမၤဝံၡါကျိဘၣ်မလဲၣ် အဝဲတဲယၤန့ၣ်လီၤဒီး လီၤဒီးခီၣ်ထံထၣ်န့ၣ် ဟဲထီၣ်ဝဲဒၣ် အဝဲန့ၣ်အတရူးခိၣ်န့ၣ် ထီၣ်ဝဲဒၣ်တရူးလီၤဒီး ယတဲပယီၤဒီး အဝဲခးတ့ၢ်ဝဲဒီးတရူးဖဲန့ၣ်လီၤဒီး ကျိပအိၣ်ဝဲဝးဝါန့ၣ် ကျိပအိၣ်ဝးလီၤ ပဂုၤလီၤခံလၢ မ့ၢ်ကယတဲနၤ အဝဲန့ၣ် တၢ်ပျိၢ်ဟဲလီၤန့ၣ် တၢ်လီၤဆၢကၢလီၤ ပဘၣ်ဟဲက့ၤစံၣ်ထီၣ်ဒၣ်အံၤ ကစၢၢ်ယါမး အဃိန့ၣ် လ့ပနၢ်ဒံၣ်န့ၣ်န့ၣ် ပယီၤအိၣ်ယါအံၤန့ၣ်န့ၣ် အိၣ်ဝဲတတီၤခံတီၤသၢတီၤနီၤ, နမ့ၢ်အိၣ်လဲၤယါန့ၣ် ထီၣ်တၢ်လူၢ်ပာ်တုၤလၢဒီခိၣ်လံန့ၣ် နဆိကမိၣ်လၢတုၤလၢပယီၤအိၣ်န့ၣ် နဘၣ်လဲၤလီၤကစဲးမးထီၣ်ဒၣ်အံၤမး, အဃိန့ၣ် နမ့ၢ်လဲၤပှၤလဲၤခးဘၣ်ကီယဲမး, ကၢ်သိးလၢယလဲၤဘၣ်န့ၣ်မး, လီၤဒီးပတဲန့ၣ် ဖဲန့ၣ် ပဟဲက့ၤ ပဘၣ်ဟဲက့ၤစံၣ်ဒၣ်မး အခးပှၤန့ၣ် အခဲန့ၣ် လၢပတကိးနၤ သံနီၣ်ဂၤဘၣ်, အကဲပဟဲက့ၤစံၣ်ပူၤကိးဂၤဒဲး ဘၣ်လၢန့ၣ် ပဟဲက့ၤလီၤန့ၣ် ပဟဲက့ၤစံၣ်တဘူၣ်ဘၣ်လီၤဒီး ပအိၣ်ဖဲတၢ်ခီၣ်ထံးန့ၣ် ပကျိၤပသးဖဲန့ၣ် လီၤသုးခိၣ်ဒါဘုန့ၣ် အဝဲခးန့ၢ်ပှၤကျိၤလီၤ ခးန့ၢ်ပှၤကျိၤလီၤဒီး တဲဟဲက့ၤထီၣ် ဟဲက့ၤထီၣ် ဟဲက့ၤထီၣ် ကယီကယီ ဟဲက့ၤထီၣ်လီၤ ပဟဲက့ၤထီၣ်ပပူၤကိးဂၤဒဲး တဘၣ်ဒိနီတဂၤဘၣ်နီၤ အနီၢ်ကစၢ်ဒၣ်ဝဲလီၤ အကစၢ်န့ၣ် ခီၣ်ခးန့ၢ်ပှၤလီၤ မ့ၢ်ပဟဲက့ၤန့ၣ် ဖဲန့ၣ်တဘျီ လၢခံန့ၣ် မီၤသါလဲဒီးယၤန့ၣ် ပှၤဟ့ၣ်ပှၤဒီးထွံၣ်ဟး commando တခိၣ်ယဲလၢညါန့ၣ် ခုဆံးဆံးဖိတခိၣ် ထွံၣ်ဟးလၢတလိၣ်လၢအဖးဒိၣ်ဧါ အိၣ်ဝဲဖုၣ်ဖုၣ်ဖိလီၤန့ၣ် ခးဆီလီၤဒီးဖီၣ်ဃာ်ခးမ့ၢ်န့ၣ် ပှၤမၢပလဲၤခးတဘျုးဘျီညါ လၢညါအဝဲသုးဂ့ၢ်ခိၣ်မၢပလဲၤ ဝဲဖဲန့ၣ်ခါန့ၣ် သုးခိၣ်ဝဲလူၢ်ကိးဒီးနၤ သုးခိၣ်ဝါဒူသ့ၣ် အိၣ်ဒီးပှၤတပူၤဃီလီၤလၢညါန့ၣ် သုးခိၣ်မူသးသ့ၣ် အဝဲန့ၣ် ပလဲၤခးတဘျုးဘျီညါ ပလဲၤခးလၢထွံၣ်ဟးန့ၣ် နာ်က့အိၣ်ဒၣ်လၢပလဲၤပျီကၢလီၤ ပှၤထီၣ်ခးယါန့ၣ် တအိၣ်လၢၤဘၣ် စးထီၣ်ဖဲန့ၣ်နၤ အဝဲသ့ၣ်ဟဲဆီလီၤသးလံ လ့ပနၢ်ဒံၣ်န့ၣ် ဟဲဆီလီၤက့ၤသးလံ နီၢ်နီၢ်လၢညါန့ၣ် ပှၤကညီဆီလီၤသး ပှၤကညီဆီလီၤသး ခီဖျိလၢပယီၤထီၣ် မဲၢ်လးကရၢန့ၣ်အဃိန့ၣ် ပှၤဖျိးဝဲပှၤ အဝဲဟဲထီၣ်ဆီလီၤက့ၤသး ဒီးဆီလီၤသးဖဲန့ၣ် ဒီးလၢခံလီၤန့ၣ် အထီၣ်န့ၢ်ဒီးမဲၢ်လးကရၢအပူၤအသီတဝီဘျီန့ၣ် အဝဲသ့ၣ်ဖျိးဝဲယ့ၢ်လီၤနၤ ဒီးဖျိးဝဲ ဒီးလၢခံလီၤ ပဟဲက့ၤအိၣ်လၢတခီဘံၣ်ကွံမး အဟဲခးပှၤလၢတခီဘံၣ်ကွံ ဝံၤလီၤန့ၣ်မး ဟဲက့ၤဆီလီၤသးသးသီတဝီဒီး လီၤဒုးအိၣ်ဝဲတုၤဖဲ အပူၤကွံာ်ခံသီသၢသီန့ၣ် တုၤလၢပှၤခးအဖျိးန့ၣ် တၢ်န့ၣ် ပကတဲဒ်မးလၢအကဲတၢ်လီၢ်ထီၣ်ထီဘျီဒုး အမ့ၢ်အိၣ်လၢ အဝဲ မကွံလူၤအီၤလီၤ တဲဘၣ် control ဝဲတန့ၢ်ဘၣ် ပာ်ဝဲခံတီၤနီၤ အကန့ၣ် အဝဲမ့ၢ်အိၣ်လၢမကွံလူၤန့ၣ်န့ၣ် ဘၣ်မနုၤလဲၣ်န့ၣ် မဲၢ်သဝ့ကျိန့ၣ် အဝဲသ့ၣ်ပာ်ပနီၣ်ဝဲဒၣ်အဝဲန့ၣ် ဗျူဟာ လၢတဘ့ၣ်ဒီး ဗျူဟာ လၢသင်္ဃန်းညီနောင်ဒီး ဗျူဟာ လၢ ဝဲတၢ်လဲၤကးအဆၢမး သနာ်က့ဒီးအဝဲအီၤဒုး အမ့ၢ်အိၣ်ဝဲဒၣ်လၢ အဝဲန့ၣ် မကွံလူၤလီၤ ပှၤအိၣ်လၢပှၤလဲၤခီထံ ပှၤလဲၤခးမးမး ပှၤအိၣ်လၢတၢ်လ့တပၤ သုးခိၣ်ဝါဒူသ့ၣ် ကလၢညါခီန့ၣ် အဝဲန့ၣ် ဝဲသုးခိၣ်စံးဒ့သ့ၣ် အဝဲန့ၣ် လဲၤခးမးမးလီၤ တကးဒံးဘၣ်န့ၣ် ပယီၤအိၣ်ဖဲန့ၣ် လၢညါပှၤလဲၤခးတဘျုးဘျီဒံး ဖါတံၣ်ထိလ့အိၣ်လၢထြီဟဲန့ၣ် ပှၤလဲၤခးဝဲဒၣ်ဒီးပှၤဖးအိၣ်တဘျီဒံး ဒီးသုးခိၣ် အဝဲဆၣ်ယူၤသ့ၣ်အစိၤလၢညါန့ၣ် ပှၤလဲၤခးဒီးပှၤဖးတဘျီဒံး အဘူးကစံၣ်အီၤယံၤတဘျီန့ၣ် တၢ်ဘၣ်ဒိဘၣ်ထံးအိၣ်န့ၣ်တစံၣ်ယံၤဘၣ် ဒီးပသ့ၣ်ညါကန့ၣ် ဒီးနတဲန့ၣ်တဘျုးဘျီ တၢ်သ့ၣ်နီၣ်န့ၣ် အိၣ်တဘျီဒံး လၢညါခီ မဲၢ်လးတၢ်ဒုး မဲၢ်လးဝဲန့ၣ် သုးက့နွံဝဲၤလီၢ်ခိၣ်သ့ၣ်ချုးလီၤန့ၣ်န့ၣ် ပှၤဆှၢပှၤကညီတဘျီယဲ ပှၤမၢပှၤလဲၤရံခိၣ်န့ၣ် ယနီၢ်လၢညါသုးခိၣ်မူသးဒီးအဝဲန့ၣ် သုးခိၣ်ပှဲၤဆၢဒီးသုးခိၣ် အဝဲန့ၣ် အဲၣ်ထူနီၤ သၢဂၤန့ၣ် လဲၤရံခိၣ်ဝဲတဘျီဒံး ဝဲလ့ပနၢ်ဒံၣ်န့ၣ် နာ်က့ဒီး ပှၤတလဲၤထီၣ်ခးဝဲ လဲၤကွၢ်ဝဲဒၣ်ယၤန့ၣ်လီၤန့ၣ် ခးတညီဘၣ်အဖီခိၣ်ဒီးပှၤတခးဘၣ်. နီၢ်နီၢ်လ့ပနၢ်ဒံၣ်န့ၣ် အကဲဝဲ တၢ်လီၢ်လၢအဃံးတလိၣ်ယဲမး အကဲလၢတဘျီအခါန့ၣ် အက့ၤဆီလီၤက့ၤသး အလီၢ်ခံကတၢၢ်န့ၣ် ကဘၣ် အလီၢ်ခံကတၢၢ်န့ၣ် 1997 မး အလီၢ်ခံကတၢၢ်န့ၣ် အတဲဆီလီၤအသးဖျိးဝဲ ဆီလီၤအသးဖျိးဝဲ အလီၢ်ခံကတၢၢ်န့ၣ် 97 စးထီၣ် 97 အိၣ်တုၤခဲ အိၣ်တုၤခဲလီၤ လၢပှၤခးလီၤဝဲ ခဲပှၤလီၤ စးထီၣ်ခးဝဲလါမ့ၤ 7 သီ လီၤလၢ 9 သီနီၤ ကဲဝဲကန့ၣ်မး ကဲမ့ၢ်န့ၣ်န့ၣ် သး မ့ၢ်နတဲအါထီၣ် လၢညါဒီးပှၤလဲၤခးတဘျုးဘျီန့ၣ်တန့ၢ်ဘၣ်အဃိန့ၣ် က့ၤကွၢ်စးဝဲလၢ လၢညါန့ၣ် ပှၤလဲၤခးတၢ်န့ၣ် ပကတဲနီၣ်မ့ၢ်ခးန့ၣ် ဘၣ်ခးနၢၤဒီးကျိဖးဒိၣ်သ့ၣ်မတၤသ့ၣ်ခဲအံၤန့ၣ် ပှၤလဲၤသူနၢၤလၢ drone ဃီန့ၣ် တၢ်ဆီတလဲအိၣ်ဒီးအဝဲသ့ၣ်တ့ ကါကျဲအီၤတုၤထီၣ်လၢကစၢၢ်ခီၣ်ထံးအဃိန့ၣ် ပှၤဟဲဒီး ပှၤကညီပှၤဟဲပာ်လီၤဝဲ ပှၤလဲၤထီၣ်ညီ ပှၤလဲၤထီၣ်လၢ ပှၤဟဲလီၤပာ်ကါကျဲ ပှၤလဲၤထီၣ်လၢပှၤကစၢ်ညီအဃိန့ၣ် နသးတဲပယၤလၢတၢ်ဒုးလၢညါဒီးတၢ်ဒုးခဲအံၤန့ၣ် အကီအခဲဒီး အဘီၣ်အညီ တၢ်အိၣ်သးဒ်လဲၣ် ဒီးပယီၤတၢ်အိၣ်သးခဲအံၤ ဒီးပပှၤကညီတၢ်အိၣ်သးခဲအံၤ ပက့ၤကွၢ်ကဒါတၢ်ဒုးတၢ်ယၤက့ၢ်ဂီၤဒီး တၢ်ဒုးဒ်လဲၣ်ဒ်လဲၣ်ဂ့ၤဒီး အဘီၣ်အညီတအိၣ်နီတခါဘၣ်. သနာ်က့အလၢညါခီန့ၣ်န့ၣ် ဒုၣ်ဒါဟဲဆီလီၤအပှၤဖဲန့ၣ်အီၤန့ၣ် အကဲဝဲဒၣ်ဆီလီၤလၢတၢ်လူၢ်အထီကတၢၢ်တလူၤ လီၤတွံၢ်လီၤဝဲဒၣ်လၢတၢ်ပျိၢ် လီၤန့ၣ် နမ့ၢ်လဲၤထီၣ်န့ၣ် အကဲဝဲဒၣ် နဘၣ်ထီၣ်အဝဲန့ၣ် နဘၣ်ကွၢ်ထီၣ်ဒီးနဘၣ်ထီၣ်လီၤ. ဝံၤလီၤန့ၣ် အတီၢ်န့ၣ်မၤဝဲဂ့ၤမး အကဲအိၣ်ဝဲဒ်န့ၣ် အဃိန့ၣ်ဒီး နထီၣ်ဘၣ်ကီဝံၤလီၤ အပှၤကညီလၢညါန့ၣ် ဆီဝဲဒၣ် ဖးညါ ဆီဝဲဒၣ်သုးဒ့ဒီဒ့ညါနၤ သုးဒ့ဒီဒ့က့ၤဒၣ်လၢညါသုးဒ့န့ၣ် ပှၤကညီအိၣ်လၢ အဝဲန့ၣ် 50 60 လၢ 70 80 မး နာ်က့အန့ၣ် အဝဲန့ၣ် ပတဲလဲၣ် တၢ်အိၣ်သးတကတီၢ်ဖီခိၣ်ဝံၤလီၤန့ၣ် ဒုၣ်ဒါအပှၤလၢညါန့ၣ်န့ၣ် အဝဲသ့ၣ်န့ၣ် ပာ်လီၤသးလၢတၢ်ဒီသဒၢထံကီၢ်အဃိန့ၣ် အဝဲသ့ၣ်အသးတဟီဆူၣ်မး ကလီကလးနလဲၤခးဒ်တန့ၢ်ဘၣ် နလဲၤကးလၢအတီၢ်ကပၤမးန့ၣ် အဝဲခးနၤလံ အဝဲအိၣ်ဝဲဒ်န့ၣ် ဒီးပမ့ၢ်က့ၤကွၢ်ဒၣ်လၢခဲအံၤပှၤလဲၤထီၣ်အီၤန့ၣ်ဒီး ပှၤတမၤဝဲဒ်န့ၣ်ဘၣ်နၤ ဘၣ်လၢတၢ်လီၢ်န့ၣ် နလဲၤထီၣ် နလဲၤထီၣ်တုၤတၢ်ဒီခိၣ်သ့ၣ် နဘၣ်လဲၤလီၤကတကဲး နဘၣ်ထီၣ်ခးဒီးကန့ၣ် အကဲကီဖးဒိၣ်ညါ နာ်က့အပှၤတလဲၤအီၤဒီး ပှၤလဲၤထီၣ်ဒီးကါရူၤရူၤတုၤလၢအဝဲတၢ်အိၣ်ဘှံးလီၢ်အလီၢ်န့ၣ် အဝဲပှၤမၤဒီး drone ဒီး ပှၤတလဲၤထီၣ်လၢပှၤကစၢ်ဒီး drone လီၤဒီး ဝံၤလီၤအပှၤစှၤက့ၤ အပှၤတမ့ၢ်အါကဲဆီက့ဘၣ် ဝံၤဒီး drone ကအိၣ် 20 ဘျဲၣ်ဘျဲၣ်ယါန့ၣ် အဝဲလီၤဒီးပှၤမၤဒီး drone လီၤ ပှၤခးဒီး drone လီၤန့ၣ် ဒီးတူၢ်ဝဲတကဲဘၣ် တကးဒံးဘၣ်န့ၣ် ဒီးတၢ်ကိၢ်ခါ ဒီးထံကၤန့ၣ်ဒီး အဝဲယတူၢ်ဝဲတန့ၢ်လီၤဒီး ဝဲန့ၣ် အဝဲပတဲလဲၣ်တလ့ၤယ့ၢ်လီၤ ဝဲစံးယ့ၢ်လီၤနၤ အိၣ်ဝဲဒ်န့ၣ်မး အဃိန့ၣ်ဒီး တၢ်ဘၣ်ဒိဘၣ်ထံးလၢပပှၤတပၤဒီး ပတဲနၢ်ဟူအိၣ်နီတမံၤဘၣ် ဘၣ်မနုၤလဲၣ်န့ၣ်ဒီး ပမ့ၢ်တဲတၢ်ကလိၤလၢန့ၣ်န့ၣ် အဝဲသ့ၣ်န့ၣ် ပှၤလဲၤစၢၤဝဲန့ၣ်လီၤ ပှၤပာ်တီၢ်ဝဲလီၤမး အဃ့စ့ၢ်ကူၤအီၤဒီး ပှၤလဲၤတန့ၢ်ဘၣ် အဝဲအဃ့ပျ့ၢ်ကူၤအီၤဒီး ပှၤဟဲတန့ၢ်ဘၣ် အဝဲဃ့ကဘီယူၤအီၤဒီး ကဘီယူၤဟဲဆှၣ်တၢ်ဝံၤဒီး အဝဲတမၤတၢ်နီတမံၤအဃိန့ၣ် အဝဲသ့ၣ်စံးလီၤ အဝဲဒ်န့ၣ် ကဲ နတၢ်တဲပၠးလၢပှၤဟဲထီၣ်တဘျီညါအံၤန့ၣ် ပှၤလၢအမ့ၢ်န့ၣ် မတၤတဂၤသ့ၣ်တဖၣ်လဲၣ်ဒီး ပှၤလၢ ပာ်ဝံၤပာ်သဲမူ ပှၤလၢပၣ်ဃုာ်ပၣ်ဂီၢ်လၢတၢ်တိစၢၤမၤစၢၤသ့ၣ်မတၤသ့ၣ်န့ၣ် အဟဲသးအက့ၢ်အဂီၤပိၢ်စၢ်ဒ်လဲၣ် ဒ်သိးကကဲထီၣ်တၢ်အံၤ ပကတဲမ့မ့ၢ်လၢ ပတဲလၢမုၢ်ဆ့ၣ်မီၤလၢသုးက့နွံ ကီၢ်သူလ့ၤတၢ်ပၢလၢသုးက့နွံခဲလၢာ် ဘၣ်ဆၣ်နာ်က့ခဲအံၤန့ၣ် ပတဲ ဖီၣ်စုကဝဲၤအိၣ်အါဒူၣ်ဝဲကဲကဲ အိၣ်လၢနဟီၣ်ကဝီၤယဟီၣ်ကဝီၤန့ၣ် လၢတၢ်တဘျီပှၤဟဲတီခိၣ်ရိၣ်မဲတၢ်န့ၣ် မတၤတဂၤလဲၣ် မတၤတဂၤသ့ၣ်အပှၤလဲၣ်ဒီးလၢ အမၤသကိးတၢ်သ့ၣ်န့ၣ် ပၣ်ဃုာ်ပၣ်ဂီၢ်ဒီးမတၤတဂၤသ့ၣ်လဲၣ် အကဲဝဲပက့ၤကွၢ်ဒါက့ၤ ပဘၣ်သးဟ့ၣ် credit လၢပှၤကိးအဝဲန့ၣ် ကညီဖီၣ်စုကဝဲၤကိးဒူၣ်ဒဲးလီၤ. တၢ်လ့ပနၢ်ဒံၣ်န့ၣ် ထီၣ်ဘၣ်ကီ ပှၤအါဂၤဘၣ်သ့ၣ်ညါလီၤ ပှၤထီၣ်လၢခံလၢပျၢၤန့ၣ် ထီၣ်တန့ၢ်ယ့ၢ်ဘၣ်. အကဲအိၣ်ဝဲဒ်န့ၣ် ဒီးခဲအံၤဘျီန့ၣ် နသံကွၢ်လၢပှၤလဲၤထီၣ်န့ၣ်ဒီး အကဲဝဲဒၣ် ပှၤတီခိၣ်ရိၣ်မဲတၢ်ဒီး အကဲဝဲ KNU အဝဲန့ၣ် KNA လၢမၤသုးက့နွံအပှၤလီၤ. သနာ်က့ကညီဖီၣ်စုကဝဲၤကိးဒူၣ်ဒဲးန့ၣ် အပၣ်ဃုာ်ပၣ်ဂီၢ်ဒီး မ့ၢ်တခးဆၢတၢ်အီၤန့ၣ် လၢတၢ်မၤသကိးတၢ်လၢ ဝဲတၢ်အီၣ်တၢ်အီမ့ၢ်ဂ့ၤ ကျိယူပှၤသးမ့ၢ်ဂ့ၤ အကဲဝဲတၢ်မၤသကိးတၢ် အိၣ်ခဲလၢာ်အဖီခိၣ်န့ၣ်ဒီး အကဲဝဲ အပာ်ဖျါထီၣ်ဒၣ်ကညီဖိဖီၣ်စုကဝဲၤအတၢ်မၤသကိးတၢ် အဝဲန့ၣ် ပတဲလဲၣ်န့ၣ် အပီလဲၣ်ခနၣ်တမံၤမး ခီပညီတၢ်ဂံၢ်ဆူၣ်တခါမး ကဲဝဲလၢခံခါဆၢကတီၢ်ခဲအံၤမး ဒီး နဆိကမိၣ်ဖဲအံၤဝံၤဒီး ဒ်သိး အဝဲ ပတဲလၢညါတဝီလံ ဘၣ်လၢတၢ်လ့ၤလီၤ လၢတၢ်လဲၤကးနီၤ လၢ ဗျူဟာစခန်း န့ၣ်နီၤ အဃိန့ၣ် ခဲခါအံၤဘၣ်ထီၣ်လံနီၤ တၢ်လဲၤကးအဃိန့ၣ် နဆိကမိၣ်တၢ်တခါအံၤဝံၤဒီးန့ၣ် အဝဲ တၢ်တခါအံၤ ကလီၤဆံးလဲၣ် နဒိနခါမၤန့ၣ် မ့ၢ်လီၤကွံာ်ဒီးလၢအဂၤမး အိၣ်တ့ၢ်ခံလိာ်န့ၣ် တၢ်ကလဲၤကဲထီၣ်သးဒီးဒ်လဲၣ်န့ၣ် ပက့ၤကွၢ်ကဒါက့ၤလၢ အဝဲန့ၣ် ပတဲတၢ်ဒုးတၢ်ယၤအလဲၤက့ၤအဖီခိၣ်န့ၣ် တၢ်ခံဒူၣ်အီၤဒီး အတၢ်အဝဲန့ၣ် လ့ပနၢ်ဒံၣ်ဒီး အဝဲန့ၣ် တညၣ်ကၠိအီၤဒီး အကဲဝဲ main point မး, အကဲဝဲသ့ၣ်အိၣ်လၢတၢ်လီၢ်ထီၣ်ထီဘျီန့ၣ် အဝဲသ့ၣ်ဆီလီၤအသး ဒီးဃံဃီၣ်ဒီၣ်အဃိန့ၣ်ဒီး အဝဲန့ၣ် ပတဲလဲၣ် တၢ်တိၢ်ဝဲဒၣ်လၢတၢ်ကဒုးဖျိးအီၤ ဒီးလ့ပနၢ်ဒံၣ်သၣ်ဒီးစံၣ်လံ, သနာ်က့တညၣ်ကၠိဒီးတစံၣ်ဒံးဘၣ်. ဘၣ်မနုၤလဲၣ် တညၣ်ကၠိတစံၣ်ဘၣ်က့ၤ တညၣ်ကၠိန့ၣ်မ့ၢ်ဝဲဒၣ်သုးကလၢၤဒိၣ်, ဘျီန့ၣ် အကဲဝဲဒၣ် ဗျူဟာကုန်း တခါ, တဘျီအခါန့ၣ် အဝဲသ့ၣ် control ဝဲဒၣ် အဝဲန့ၣ် တၢ်မဲာ်ညါတၢ်ဒုးမဲာ်လးမီဖိက့ၢ်န့ၣ် အဝဲသ့ၣ် control ဝဲအဖီခိၣ်န့ၣ်ဒီး ကလီကလးန့ၣ်ဒီး အဝဲသ့ၣ်တစံၣ်ဘၣ်. သနာ်က့ဒီး ပမ့ၢ်က့ၤကွၢ်ဒါလၢတၢ်ဒုးတၢ်ယၤက့ၢ်ဂီၤခဲအံၤန့ၣ်ဒီး ပှၤဒုးနၤ ပှၤလဲၤဒုးအီၤန့ၣ် တမ့ၢ်လၢပှၤကထီၣ်ခးအီၤလၢ အဝဲန့ၣ် ဆၢကတီၢ်ဖုၣ်ကိာ်ကလၢညါတၢ်သိၣ်လီၤဆီလဲၤထီၣ်ခးဒီး အဝဲသုးက့သုးကျိၤသ့ၣ်တဖၣ်ထီၣ်ခးဝဲအစိၤဘၣ်. ပှၤခးအီၤတနံၤညါအံၤ မ့ၢ်တန့ၢ်ဘၣ် ခဲမုၢ်ဆ့ၣ်, ခဲမုၢ်ဆ့ၣ်မ့ၢ်တန့ၢ်ဘၣ်ဒီး ခဲမုၢ်ဆ့ၣ်ဒီးန့ၣ် တၢ်ဒီၣ်တဲာ်ဂ့ၤတၢ်အီၣ်တၢ်အီကျဲ, တၢ်ဒီၣ်တဲာ်ဂ့ၤ အဝဲန့ၣ် အစံၣ်ကူးပံၢ်ကူးအကျဲ, တၢ်ဒီၣ်တဲာ်ဂ့ၤဝဲထံကျဲ, အဃိန့ၣ်ဒီးကတူၢ်ဝဲပှဲၤနံၤဒီးတနံၤသးလၢအဝဲသ့ၣ်အကစၢ်လီၤမး. ခီပညီန့ၣ် ခဲအံၤန့ၣ် ပှၤလဲၤခးသ့ၣ်အစံၣ်ကူးဟဲတန့ၢ်ဘၣ် ပှၤသ့ၣ်ညါဒီးခး အမၤလၢတၢ်ကူၣ်လၢာ်ဘိဘိဘိနီၤ, ယီၤဒီးကန့ၢ်တနံၤ အကဲဝဲဒ်န့ၣ် ဘၣ်မနုၤလဲၣ်န့ၣ် အစံၣ်ကူးလၢအဘူးကတၢၢ်န့ၣ် အဟဲတန့ၢ်နီတခါဒီး နာ်က့အတဲဒၣ်လၢအဝဲန့ၣ်နီၤ နီၣ် 100 ခိၣ်န့ၣ်နီၤ အဝဲအိၣ်ဒံး, မ့ၢ်အိၣ်ဒီးကဘၣ်ဟဲထီၣ်ဝဲဒၣ်လၢလူၢ်ပျဲၢ်န့ၣ် ပတနၢ်ဟူ ပယီၤသုးကျိၤဟဲနီတခါဘၣ်, နာ်က့ဟဲလၢကဘီယူၤဒီးဟဲကွံာ်မ့ၣ်ပိၢ်ဒုးအိၣ်, နာ်က့မ့ၣ်ပိၢ်အီၤဒီး တၢ်ပာ်ပတၢ်ထံၣ်အဖီခိၣ်န့ၣ်ဒီး ကွံာ်ဒၣ်န့ၣ်ဒီး ကွံာ်လၢတၢ်လဲၤကးသဝီဘျီဒီး ဘၣ်ဒိဝဲဒူသဝီဒီး အကဲဝဲဒၣ်လၢပှၤလဲၤခးတၢ်ဖိဒီး လၢဝဲတၢ်ဘၣ်ယိၣ်တအိၣ်ထဲန့ၣ်ဘၣ်မး. ကဲနသးတဲဘၣ်ဝဲလၢ လ့ပနၢ်ဒံၣ်န့ၣ် ဖဲပှၤထီၣ်ခးအီၤဝံၤန့ၣ် ပသ့ၣ်ညါဘၣ်လၢ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်အါအါဂီၢ်ဂီၢ်ဘၣ်ဝံၤဒီး တန့ၢ်တၢ်စုကဝဲၤအါအါဂီၢ်ဂီၢ်ဘၣ်အဃိန့ၣ် အတၢ်ကဲထီၣ်သးလဲၣ်ဒီး အဝဲသ့ၣ်တသံဘၣ်ဒီး အဝဲသ့ၣ်တစံၣ်န့ၣ် လဲၤစံၣ်ဖျိးတုၤဖဲလဲၣ်. ပတၢ်ဃုသ့ၣ်ညါအဖီခိၣ်မး အဝဲသ့ၣ်န့ၣ် အခူၣ်ဝဲတကံၤပူၤန့ၣ်, ခူၣ်ဝဲတကံၤပူၤ ပှၤမ့ၢ်ကွဲးဒီး drone န့ၣ် အဝဲသ့ၣ်တအိၣ်ဝဲဒၣ်လၢအဒဲပူၤလၢၤဘၣ်, အဝဲအိၣ်လၢတၢ်ပူၤမး, လၢညါအဝဲန့ၣ် ပကိးလၢ foxhole အဝဲတကံၤပူၤန့ၣ် အဝဲဘၣ်ခူၣ်ဝဲတကၢၤန့ၣ်လၢဝဲ ဝဲန့ၣ်ထံဘီအဖီလာ်ယါန့ၣ် လၢဟီၣ်ခိၣ်ဖီလာ်ယါန့ၣ်န့ၣ် အကဲဝဲ drone သ့ၣ်မတၤသ့ၣ်လီၤမ့ၢ်လီၤလၢအဖီခိၣ်ဒီး အဝဲတလီၤပှီၢ်က့ဘၣ်မး အိၣ်ဝဲယါန့ၣ်, နာ်က့ဒီး ဒ်လဲၣ်ဒ်လဲၣ်ဂ့ၤန့ၣ် အတူၢ်ဝဲတကဲဘၣ်, တၢ်သူၣ်ထီၣ်အူအီၣ် အဝဲတၢ်ဆဲးကျိးလီၢ်အူအီၣ် solar အူအီၣ် ထံဘီထူၣ်ဖျိလီၤန့ၣ် တူၢ်တကဲလၢၤဘၣ်လီၤဒီး အဝဲ ကျိချံတၢအီၤဒီးပိၢ်ဖးလီၤန့ၣ် တူၢ်တကဲလီၤဒီး အဝဲသ့ၣ်န့ၣ်တလ့ၣ်က့ၤလီၤ, တလ့ၣ်က့ၤဒၣ်န့ၣ် စံၣ်ဝဲန့ၣ်ဒီး စံၣ်ထီၣ်ဝဲဒၣ်လၢ ပတဲလၢက့ၤထီၣ်စံၣ်ဝဲဒၣ်လၢထံနုာ်တပၤ လီၤဒီး ပတၢ်သ့ၣ်ညါန့ၣ် ပနၢ်ဟူတုၤန့ၣ်လီၤ, နဒီးတၢ်ကစီၣ်လီၢ်ခံကတၢၢ်န့ၣ် တဲလီၢ်ခံကတၢၢ်န့ၣ် အဝဲဟဲက့ၤကဒါလၢမကွံလူၢ်မး, အဝဲန့ၣ် အိၣ်လၢန့ၣ်န့ၣ် ဘၣ်ဟဲက့ၤလၢနီၤ, ဘၣ်သ့ၣ်ပှၤသုးဖိအိၣ်တတဲာ်ဘၣ်အဃိန့ၣ် ကဲဝဲယဲန့ၣ်သ့နီၤ. အကဲဝဲပှၤသုးဖိအိၣ်တတဲာ်က့ၤဒၣ်န့ၣ် အကဲဝဲဒၣ်ပပှၤလၢအလဲၤထီၣ်ခးဒုၣ်ဒါတၢ်လီၢ်န့ၣ် ပှၤတသူပှၤကညီအါအါက့ဘၣ်မး, အကဲဝဲဒၣ်အိၣ်ဒၣ်လၢပှၤလဲၤခးအီၤလၢအကစံၣ်အဂီၢ်, ဒီးအဝဲန့ၣ် ပတဲလၢကတူၢ်ဆူ ကပာ်လီၤစုကဝဲၤအဂီၢ်လီၤ. နာ်က့အဝဲသ့ၣ်တပာ်လီၤစုကဝဲၤဘၣ်, အဝဲသ့ၣ်ဃုကျဲဒီးစံၣ်ဝဲဒီးဟဲက့ၤစံၣ်လၢမကွံလူၢ်မး ပသ့ၣ်ညါယဲန့ၣ်လီၤ. ကဲ တဟါညါအံၤ ပတဲသကိးဝဲဒၣ် ပကတဲလၢတၢ်ဒုးခီဒုန့ၣ် ပှၤဒုးလၢပှၤကျိာ်ပှၤကျါလီၤ. နာ်က့ပှၤဒုးမ့ၢ်န့ၢ်ခီဒုန့ၣ် ကၢ်သိးလၢပအိၣ်ဘၣ်ဖဲန့ၣ်ဒီး ပသ့ၣ်ညါပတဲက့ၤအဂ့ၢ်အကျိၤ ဒ်သိးပှၤတနီၤနီၤကနၢ်ဟူဘၣ်ဝဲဒၣ် တၢ်လီၢ်သ့ၣ်တဖၣ်န့ၣ်အဂ့ၢ်, နီၢ်ဒီးပှၤဒုးတၢ်ခါအံၤဒုး သုးက့တဘျုးဘ့ၣ်ညါတၢ်မၤနၢၤဝဲဒၣ်က့ၤလၢ ဒုၣ်ဒါဆီလီၤသးက့ၤထီၣ်ဟံးန့ၢ်က့ၤဝဲန့ၣ် ခဲအံၤဘၣ်မနုၤအဃိလဲၣ်, ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်ဆၢတဲာ်ဝဲဒၣ်လၢ ပယီၤန့ၣ် တဘၣ်အိၣ်လၢပကီၢ်သူလ့ၤဟီၣ်ကဝီၤဘၣ် လၢကညီတၢ်ပၢတၢ်ပြးတၢ်အိၣ်ဟီၣ်ကဝီၤန့ၣ် တဘၣ်အိၣ်လၢၤဘၣ်အဃိဒီး စးထီၣ်မၤက့ၤဒီး ခဲအံၤန့ၣ် ပကတဲလၢက့ၤခါထီၣ်တခါတခါတခါဒီး တၢ်မၤနၢၤန့ၣ် ဟဲက့ၤဝဲ, ဒီးပနာ်လၢတယံာ်တမီၢ်ဖဲသုးက့နွံစ့ၢ်ကီးန့ၣ် တၢ်ကစ့ပျီဝံၤလီၤ. အရ့ဒိၣ်ဟီဒီး ပကတဲလၢ ဖီၣ်စုကဝဲၤအါဒိၣ်ဘၣ်ကညီဖိသ့ၣ်တဖၣ်န့ၣ် မ့ၢ်နၢ်ပၢၢ်သး မ့ၢ်ဟ့ၣ်လီၤသးအခွဲးဒီး မ့ၢ်မၤစၢၤသကိးလိာ်သးန့ၣ် အလဲၤမး ဘၣ်မနုၤခဲအံၤဒီး လၢကီၢ်ပယီၤဖိသ့ၣ်တဖၣ် ပှၤသးစၢ်ဖိသ့ၣ်တဖၣ်ဟဲထီၣ်ဒီးမၤသကိးဒၣ်အဝဲသ့ၣ်တၢ်သ့တၢ်ဘၣ်အိၣ်ဒီးပာ်ဖှိၣ်သးန့ၣ်လဲၤအဃိန့ၣ် လၢပတဲတဟါညါဃီန့ၣ် ပတဲက့ၤဝဲဒၣ်တၢ်ဂ့ၢ်ဒ်အံၤသ့ၣ်တဖၣ်ဒီး လၢနၤတဂၤ နတၢ်ထံၣ်အီၤန့ၣ် အဲၣ်ဒိးတဲက့ၤဒ်လဲၣ်လီၢ်ခံကတၢၢ်န့ၣ် ယအဲၣ်ဒိးထံၣ်န့ၣ် ပက့ၤကွၢ်ကဒါတၢ်ဒုးတၢ်ယၤတဘျီညါအံၤန့ၣ် ကဲဝဲဒၣ် ပဘၣ်သးဟ့ၣ်ဝဲဒၣ် ဝဲန့ၣ်မး တၢ်စံးဘျုးစံးဖှိၣ်ဆူ ကညီဖီၣ်တၢ်စုကဝဲၤ ဝဲကီၢ်ကလုာ်ဒဲးလီၤမး ပှၤကညီဖိန့ၣ် အကဲဝဲပတဲလၢအတၢ်အဲၣ်အပှၤကလုာ်အိၣ်လီၤ. အဃိန့ၣ် ဘၣ်မနုၤန့ၣ် တၢ်ထီၣ်ခးလ့ပနၢ်ဒံၣ်တဘျီညါအံၤန့ၣ် တမ့ၢ်ထဲ KNU အဝဲန့ၣ် KNLA အတၢ်ဒုးတခါဘၣ်မး. ဘၣ်မနုၤန့ၣ် ဟီၣ်ကဝီၤဝဲန့ၣ် PC အပှၤအိၣ်ဒီဒူၣ်, PC အပှၤဟီၣ်ကဝီၤ, ဒီးပတဲလၢနသုးခိးကီၢ်ဆၢ BGF နီၤ လၢအဝဲကိးလီၤသးလၢ KNA အဟီၣ်ကဝီၤ, ပှၤသ့ၣ်တဖၣ်အံၤ မ့ၢ်တဟံးတၢ်နၢ်ပၢၢ် မ့ၢ်တဟ့ၣ်တၢ်မၤစၢၤတၢ်ဆီၣ်ထွဲဘၣ်န့ၣ်နီၤ အဝဲန့ၣ် သုးကလၢၤဒ်အံၤတကလုာ်အံၤ ကလီကလး နခးအီၤတဖျိးဘၣ်. ဒီးအဃိန့ၣ်ဒီး ပသ့ၣ်ညါလၢ ခ့ခါဆၢကတီၢ်ခဲအံၤန့ၣ် လၢတၢ်ခူသူၣ်ပူၤမ့ၢ်ဂ့ၤ လၢတၢ်အိၣ်ဖျါပူၤမ့ၢ်ဂ့ၤန့ၣ် ပတဲလၢန့ၣ် တၢ်မၤသကိးအိၣ်ဝဲတဆံးတက့ၢ်နီၤ, တဆံးတက့ၢ်ဒီး ပသ့ၣ်ညါလၢအကဲမ့ၢ်တၢ်လၢတၢ်သးခုတခါလီၤ. ဒီးခံခါတခါန့ၣ်န့ၣ် သုးက့နွံဟီၣ်ကဝီၤန့ၣ် ပှၤအါဂၤပှၤကိးသတြီတၢ်လၢညါန့ၣ် ပှၤတၢ်တကိးသတြီလၢတဒုးတၢ်ဘၣ် မ့ၢ်ဝဲပတဲလၢန့ၣ် မၤသကိးတၢ်ဒီးဒုၣ်ဒါ ပှၤအါဂၤတဲဒ်န့ၣ်နီၤ. ဒီးပဝဲဒၣ်ဒီး ပကဲကမျၢၢ်တဂၤဒီး ပတပဲာ်ထံနီၤဖးဒ်န့ၣ်ဘၣ် ဟီၣ်ကဝီၤဝဲန့ၣ် ပအိၣ်ဘၣ်နီၤ. အကဲတၢ်ဒုးတၢ်ယၤတဘျီန့ၣ် ဒ်တၢ်လီၢ်ဝဲန့ၣ်န့ၣ် ဒုၣ်ဒါသံ ဒီဒူၣ်ဒီထၢလီၤ. သနာ်က့ဒီး ပှၤလၢအအိၣ်တ့ၢ်ခဲအံၤန့ၣ် အတဒုးတၢ်န့ၣ် တၢ်ဂ့ၢ်ကီတဘျုးမံၤ ဘၣ်လၢန့ၣ် ကညီဖီၣ်စုကဝဲၤ အိၣ်ဖဲန့ၣ်တဖၣ်န့ၣ် အိၣ်အနီၤတၢ်နီၤဖးလီၤဝဲအဟီၣ်ကဝီၤဒီး ဟီၣ်ကဝီၤအိၣ်ဒၣ်ဝဲ နလဲၤနုာ်လီၤမၤထီၣ်တၢ်ပတဲလၢန့ၣ် တၢ်ဒုးတၢ်ယၤလၢဟီၣ်ကဝီၤတခါန့ၣ် မ့ၢ်တဟံးတၢ်နၢ်ပၢၢ်ဒီး ဟီၣ်ကဝီၤလၢအဘၣ်ထွဲဒီးအဝဲတၢ်ကရၢကရိဖဲန့ၣ်န့ၣ်နီၤ ကဲထီၣ်ဒီးတၢ်သဘံၣ်သဘုၣ်လၢဝဲန့ၣ် ကလုာ်ဝဲန့ၣ် ကညီဖီၣ်စုကဝဲၤအကျါအဃိန့ၣ်ဒီး တၢ်ဒုးတၢ်ယၤန့ၣ် လၢညါတအိၣ်ဘၣ်. အခဲအံၤ ပမ့ၢ်က့ၤကွၢ်ကဒါက့ၤလၢပကစၢ်တၢ်ဃုသ့ၣ်ညါအဖီခိၣ်န့ၣ် ကညီဖီၣ်စုကဝဲၤဝဲန့ၣ် အတၢ်ဘၣ်ဂီၢ်ဖးဒိၣ်ညါ, တၢ်နၢ်ပၢၢ်လီၤအသးဖးဒိၣ်ညါ, တၢ်ဆီၣ်ထွဲအိၣ်ဖးဒိၣ်ညါ, အဃိန့ၣ်ဒီး တၢ်မၤနၢၤအီၤဒီးပိာ်ထွဲထီၣ်အခံ, အဃိန့ၣ်ဒီး ပအဲၣ်ဒိးတဲန့ၣ် စံးဒၣ်န့ၣ် ကညီဖိန့ၣ် ခါဆူညါတၢ်မၤသကိး ကဟဲအါထီၣ်ဝဲအလီၢ်အိၣ်မး လၢတၢ်အိၣ်သးအဖီခိၣ်, နာ်က့ဒုး ပဘၣ်ဟ့ၣ်တၢ်ဆၢကတီၢ်တခါ, ပယီၤတဲဒၣ် အချိန်တစ်ခုတော့ ပေးရမယ်နော်, အကဲပဘၣ်ဟ့ၣ်တၢ်ဆၢကတီၢ်တခါ, သုးက့နွံဟီၣ်ကဝီၤ တၢ်ဒုးယၤဝဲဒုးယၤရဲၣ်ကျဲၤန့ၣ် တၢ်ကျဲၤအီၤလီၤဆီန့ၢ်ဟီၣ်ကဝီၤအဂၤမး, ဒုၣ်ဒါလၢအအိၣ်ဖဲအံၤသ့ၣ်တဖၣ်န့ၣ် တၢ်ပညိၣ်ဝဲထဲတခါလီၤ, တဘၣ်အိၣ်လၢၤလၢကီၢ်ဆၢဝဲအံၤဘၣ်, လၢဟီၣ်ကဝီၤဝဲအံၤဘၣ်, အဝဲန့ၣ်အိၣ်ဝဲဒ်န့ၣ်, အဃိန့ၣ်ဒီး လၢတၢ်ထီၣ်ဒုးအဝဲသ့ၣ်အဖီခိၣ်န့ၣ် တၢ်တတူၢ်ဆါသးလၢ ပခီပညီတၢ်တတူၢ်သံတူၢ် တတူၢ်လီၤမုၢ်လီၤမၢ်ပပှၤသုးဖိသံၣ်ဖိအါအါဂီၢ်ဂီၢ်ဘၣ်, တၢ် pressure အါမံၤ လၢစုကဝဲၤ ဒီးလၢတၢ်ဖီၣ်စုကဝဲၤကလုာ်အဝဲန့ၣ် ဒူၣ်ဖိအကျါ, အခီပညီန့ၣ် သုတဘၣ်အိၣ်ဖဲအံၤဘၣ် တၢ်ဆဲးကျိးဒၣ်ဝဲသ့ၣ်, သုကဘၣ်အိၣ်ဖဲဘၣ် သုဟးထီၣ်ဝံၤအီၤ န့ၣ် သုမ့ၢ်ဟးထီၣ်ပကဃးသု လၢလီၤဝဲပတဲလၢတၢ်ကညီဖီၣ်တၢ်စုကဝဲၤ တၢ်ကရၢကရိတနီၤန့ၣ် ဆဲးကျိးဒၣ်ဝဲသ့ၣ်, ဟးထီၣ်ဝံၤအစံၣ်အီၤ ပကမၤစၢၤသု သုတဘၣ်အိၣ်ဖဲဟီၣ်ကဝီၤလၢၤန့ၣ်ဘၣ်, သုမ့ၢ်အိၣ်ဖဲန့ၣ် ပှၤကဟဲခးသုပတုၤလၢ ဝဲန့ၣ်ဟိ သုကဘၣ်သံ သုကဘၣ်ဟးဂီၤလီၤ. အဝဲတၢ်ဟ့ၣ်အီၤ pressure ဒ်န့ၣ် အဝဲသ့ၣ်အီၤဒီး အပျံၤတၢ်က့ၤ, အဝဲဘၣ်ယိၣ်လၢခိၣ်နၢ် ပတဲလၢန့ၣ် ကဟံးအဂ့ၢ်ဝီတၢ်ကမၣ်အဖီခိၣ်န့ၣ် အဝဲသ့ၣ်န့ၣ်အတူၢ်သံလီၤ. နဒ်လဲၣ်လဲၣ်ဒီးပတဲလဲၣ်န့ၣ် အတူၢ်ဝဲတန့ၢ်ဘၣ်, အကဲဝဲဒၣ်န့ၣ် ဒီးအဝဲသ့ၣ်ဘၣ်ဃ့ၢ်လီၤ, ဘၣ်တူၢ်ဆူၣ်ဘၣ်ဟ့ၣ်ဆူၣ်ဝဲအဟီၣ်ကဝီၤလီၤ. ဒီးပက့ၤကွၢ်ဒၣ်လၢတၢ် ပတဲလၢတၢ်ဘၣ်ဘျုးတခါန့ၣ်နီၤ တၢ်ဒုးတၢ်ယၤန့ၣ် ပတဲလၢန့ၣ် တၢ်လီၤဆူလီၤပျံၤတအိၣ်ဘၣ်, ဒီးပယီၤဟီၣ်ကဝီၤလီၤမၢ်ဝဲန့ၣ် အကဲမ့ၢ်ဝဲဒၣ် တၢ်အဝဲန့ၣ် တၢ်ဂ့ၢ်လၢတၢ်ဂံၢ်ဆူၣ်တခါမး အပၢ်လၢကနၣ်တခါမး, ပထံၣ်အီၤဒ်န့ၣ်မး လၢဘၣ် ကဘီယူၤဟဲခးလၢ တၢ်ဘျုးလီၤတဟါညါလၢနတဲန့ၢ်ဝဲလၢ တဲမးလၢ တဘျီခါနအိၣ်ဘၣ်ဒီးနသ့ၣ်ညါထွဲဂ့ၤဂ့ၤအဃိန့ၣ်ဒီး နတဲဝဲဘၣ်ဒီဒူၣ်, ဒီးပကတဲလၢ ပကတဲလဲၣ် ပှၤဒုးတၢ်မ့ၢ်လီၤလၢခီၣ်တဲဂ့ၤယါန့ၣ်ဒုး မ့ၢ်ပှၤမ့ၢ်တဲဝဲဒ်လဲၣ် ပတူၢ်လိာ်စ့ၢ်ကီးလီၤနီၤ, ဖဲပှၤထီၣ်ဒံးအခါဒီး ပတလဲၤတဲဆိပှၤဘၣ်မနုၤ, ပဘၣ်ယိၣ်လၢကဘၣ်ဒိပှၤတၢ်ဘံၣ်တၢ်ဘၢ ပှၤတၢ်ဟူးတၢ်ဂဲၤ ပတတဲတၢ်နီတမံၤဘၣ်ဒီး ပကတဲဒ်မး ပအိၣ်ဒီးပတၢ်ဆဲးကျိးဒၣ်လၢပကစၢ်ပကျိၤပကျါဒီး ပဟံးကွၢ်ဒီးသံဒီးသံကွၢ်ဒီး ပသ့ၣ်ညါတကဲးတမှဲၤဒီး မ့ၢ်တုၤလၢပှၤထီၣ်န့ၢ်ဟီန့ၣ် ခီပညီန့ၣ် တၢ်လီၢ်တဖၣ်အံၤလၢညါခါန့ၣ် အအိၣ်သးဒ်လဲၣ် ဒီးလဲၤက့ၤဒ်လဲၣ် လၢခံဒီးတုၤလၢလၢခါန့ၣ် အန့ၢ်က့ၤဒ်လဲၣ်ဒီး ဒ်သိးပသ့ၣ်ညါတက့တခီ အသိးဒီးပဟဲတဲပၠးက့ၤလီၤ. ဒီးဆူခံဆူညါစ့ၢ်ကီးပနာ်လၢ တယံာ်တမီၢ်ဒီး အဝဲပကိးလၢကးတဲနီၤ လၢတညၣ်ကျိစ့ၢ်ကီးန့ၣ် အဝဲကလီၤစ့ၢ်ကီးလီၤ ဘၣ်မတၤလဲၣ် ပှၤဂဲၤလိာ်ဝဲတပှၢ်ပှၢ်လံ. ဒီးအလီၢ်ခံဒီးကအိၣ်တ့ၢ်ဖဲန့ၣ် တဖျၢၣ်ခံဖျၢၣ်န့ၣ်ဒီး စ့ၢ်ကီးအဝဲသ့ၣ်နာ်က့ အဗျူဟာကုန်းလၢပကိးလၢ တၢ်လံၤစခါနီၤ လၢ ကညးစိၤန့ၣ်မ့ၢ်လီၤဘျီဒီး အဝဲသ့ၣ်တၢ်ဖီလာ်စ့ၢ်ကီးန့ၣ် ပတဲလၢပကဘၣ်က့ၤညီလီၤ. အဃိန့ၣ်ဒီး ဆူဟံးဆူညါစ့ၢ်ကီးလၢ ပတဲမ့ၢ်န့ၢ်က့ၤဒီးတညၣ်စိၤစ့ၢ်ကီး ပကတဲဝဲဒၣ် တညၣ်စိၤအဂ့ၢ်လၢ ပာ်သဲးသးလၢခံလၢပျၢၤ ပှၤလဲၤဒုးတၢ်ဒီးခိၣ်နၢ်သ့ၣ်တဖၣ်န့ၣ် သံတီၢ်လၢ တၢ်ဒုးဖဲပှၤလဲၤထီၣ်တညၣ်စိၤဒၣ်လဲာ်အခါန့ၣ် ပကတဲက့ၤဒီးလၢခံတဆၢဒီး တဟါညါဒီး ပကပာ်ပတုာ်ဝဲလီၤ. ပဝဲခံဂၤဘၣ်တဲသုဝဲကိးဂၤဒဲးလၢ တၢ်ဘျုး.